ပကမၤလိဘၣ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးပမၤလိသကိးဝဲဒၣ် ကစၢ်ယွၤအကလုၢ်ကထါတပတီၢ်ဖိတပတီၢ်ဖိ, ဒီးပမၤလိဝံသ့ၣ်တဖၣ်အဖုၣ်ဖိဝံၤလံ, ပမၤလိစ့ၢ်ကီး တၢ်မၤလိအထံၣ် 10 ဝံၤလံ, ဒီးပမၤလိစ့ၢ်ကီး အဝဲန့ၣ် လံာ်တၢ်ကူၣ်သ့, လံာ်တၢ်ကွဲးဝံၤကီးလံ. ဒီးလၢအပူၤကွံာ်န့ၣ် ပမၤလိစ့ၢ်ကီး ဘၣ်ဃးဒီး လံာ်စီဆှံအသီတကတုာ်ဖိအဖုၣ်ဝံၤကီးလံ. ဒီးယဆိကမိၣ် ကအိၣ်တ့ၢ်ဒၣ်တစဲးတမှဲၣ်ဖိလီၤ. ဒီးခဲအံၤန့ၣ် ယဆိကမိၣ် ပကမၤလိသကိးဘၣ်ဃးဒီး ပဝဲဒၣ်ပှၤခရံာ်ဖိသ့ၣ်တဖၣ် ပကြၢးမၤဘၣ်ထွဲပသးဒီး ခ့ခါအတၢ်ဆဲးတၢ်လၤဒ်လဲၣ်. ဘၣ်မနုၤဃိန့ၣ် ပအိၣ်လၢခ့ခါ စိၤဆၢကတီၢ်အတၢ်ဆဲးတၢ်လၤသ့ၣ်တဖၣ် တဘျီတခီၣ်ကီဒိၣ်မး လၢပကဘၣ်ဃုထၢအိၣ်မူ, အဃိဒီးဒ်လဲၣ်ဒ်လဲၣ်ဂ့ၤန့ၣ် ပကမၤလိသကိးကစၢ်ယွၤအကလုၢ်ကထါကသိၣ်လိပှၤဒ်လဲၣ်အဂ့ၢ်န့ၣ်လီၤ. အဃိဒီးတနံၤညါအံၤ ယဃုထၢထီၣ်ယဲဒၣ်တၢ်ဂ့ၢ် လၢ ပှၤခရံာ်ဖိ ကြၢးမၤဘၣ်ထွဲအသးဒီး တၢ်ဆဲးတၢ်လၤဒ်လဲၣ်အဂ့ၢ်န့ၣ်လီၤ. ဒီးလၢအဝဲအဖီခိၣ်န့ၣ် ယသန့ၤထီၣ်အီၤဒၣ်လၢလံာ်စီဆှံခံဆၢ လၢဖျါဝဲဒၣ်ဖဲ လံာ် 1 ကရံၣ်သူးအဆၢဒိၣ် 5 အဆၢဖိ 9 တုၤလၢ 10, လံာ်ရိမ့ၤအဆၢဒိၣ် 12 အဆၢဖိ 2 န့ၣ်လီၤ. ဒီးအဝဲ လံာ် 1 ကရံၣ်သူးအဆၢဒိၣ် 5 အဆၢဖိ 9 တုၤလၢ 10 န့ၣ် တဲဝဲဒၣ်ဒ်လီၤ. ယကွဲးန့ၢ်သုလၢလံာ်တဘ့ၣ်အပူၤ, ဒ်သိးဒီး သုတရ့လိာ်သုသးဒီး ပှၤမၤကမၣ်ပိာ်မုၣ်ပိာ်မၢၤတဖၣ်န့ၣ်တဂ့ၤလီၤ. ဒီးဖဲမ့ၢ်န့ၣ် ပမ့ၢ်ဆဲးဖးန့ၣ် လၢဘၣ်ဃးဒီးတၢ်အီသံးအီဂာ်လၢဘၣ်ဃးဒီးခ့ခါတၢ်ဆဲးတၢ်လၤလၢအတကြၢးတဘၣ်သ့ၣ်တဖၣ်, ဒီးတဲဝဲဒၣ်ဒ်န့ၣ် ရ့လိာ်သုသးလံတက့ၢ်တဂ့ၤန့ၣ်တက့ၢ်, တမ့ၢ်ဘၣ်. မ့မ့ၢ်ဒ်န့ၣ်ဒီး သုဘၣ်ဟးထီၣ်ကွံာ်လၢဟီၣ်ခိၣ်ချၢအံၤန့ၣ်လီၤ. ခီပညီန့ၣ် လံာ်စီဆှံတဆၢအံၤ ပမ့ၢ်ဖးအီၤလၢအဖီခိၣ်ကဖီကယူၢ်န့ၣ် စံးဘၣ်ပှၤလၢပတဘၣ်မၤဘၣ်ထွဲပသးဒီးဟီၣ်ခိၣ်လၢအမ့ၢ်ဝဲဒၣ်ခ့ခါတၢ်ဆဲးတၢ်လၤသ့ၣ်တဖၣ်န့ၣ်လီၤ. နာ်သက့ဒီး ပမ့ၢ်ဖးက့ၤလၢလံာ်ရိမ့ၤအဆၢဒိၣ် 12 အဆၢဖိ 2 န့ၣ် တဲကဒီးပှၤဒ်လဲၣ်န့ၣ်, ဒီးသုတအိၣ်ဒီးပှၤအအံးတဃာ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးအသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. ခီပညီန့ၣ် အဝဲတခါဒီး ဖျါဒ်သိးဒီး ပကဘၣ်မၤဘၣ်ထွဲပသးဒီးဟီၣ်ခိၣ်, ပကဘၣ်မၤဘၣ်ထွဲပသး. အဃိဒီး ယဖးက့ၤလံာ်စီဆှံသ့ၣ်တဖၣ် တဘျီတခီၣ်န့ၣ် ပကဘၣ်ဆၢတဲာ်အီၤကီဒိၣ်မး, ဒ်လဲၣ်ဒ်လဲၣ်ဂ့ၤ ပကမၤလိဒ်သးစီဆှံအတၢ်ဟ့ၣ်ကူၣ်ဟ့ၣ်ဖးပှၤအသိးလၢတၢ်အိၣ်မူသကဲးပဝးအဂီၢ်န့ၣ်လီၤ. အဃိဒီးတၢ်ကတိၤလၢညါယအဲၣ်ဒိးတဲဒၣ်ဒ်လီၤ. တၢ်လၢတၢ်ဆဲးတၢ်လၤ, ပတဲလၢပှၤခရံာ်ဖိ ကဘၣ်မၤဘၣ်ထွဲအသးဒီးတၢ်ဆဲးတၢ်လၤဒ်လဲၣ်အဃိန့ၣ်, တၢ်ဆဲးတၢ်လၤ မ့ၢ်တၢ်မနုၤလဲၣ်န့ၣ်, တၢ်လၢတၢ်ဆဲးတၢ်လၤန့ၣ် မ့ၢ်တၢ်န့ၢ်သါအဃံအလၤဒီး တၢ်လုၢ်ဒိၣ်ပှ့ၤဒိၣ်လၢပှၤတကလုာ်ဒီးတကလုာ်မ့တမ့ၢ် ပှၤတဖုဒီးတဖုအတၢ်မ့ၢ်တၢ်အဂီၢ်, မ့တမ့ၢ်စိၤတစိၤဒီးတစိၤအတၢ်မ့ၢ်တၢ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤတကလုာ်ဒီးတကလုာ်, မ့တမ့ၢ်ပှၤတဖုဒီးတဖု, မ့တမ့ၢ်စိၤတစိၤဒီးတစိၤ, အဝဲန့ၣ်ဘၣ်တၢ်သ့ၣ်ညါအီၤခီဖျိဒၣ်လၢ အတၢ်ဆဲးတၢ်လၤအဃိန့ၣ်လီၤ. နာ်သက့ဒီး ဖဲလၢပတဲလၢတၢ်ဆဲးတၢ်လၤဖဲအံၤန့ၣ်န့ၣ်, အဝဲန့ၣ်ဒ်ပှၤတကလုာ်အသိး အိၣ်ဒီးပတၢ်စံးတၢ်ကတိၤ, အိၣ်ဒီးပတၢ်ကူတၢ်သိး, အိၣ်ဒီးပလုၢ်ပလၢ် လၢဘၣ်တၢ်ဟ့ၣ်ခီပှၤ, တၢ်ဟ့ၣ်သါပှၤ, ခီဖျိမိၢ်ပၢ်ဖံဖုလၢညါသ့ၣ်တဖၣ်ဒီးကဲထီၣ်က့ၤပတၢ်န့ၢ်သါ, ဒီးပပာ်အီၤဒ်မ့ၢ်ပတၢ်ဆဲးတၢ်လၤ, ပပာ်အီၤဒ်မ့ၢ်ပတၢ်န့ၢ်သါလုၢ်ဒိၣ်ပှ့ၤဒိၣ်အသိးန့ၣ်, ထံကီၢ်တကီၢ်ဒီးတကီၢ် ပဝဲဒၣ်သ့ၣ်တဖၣ် မိၢ်ပၢ်ဖံဖုလၢအပူၤကွံာ်သ့ၣ်တဖၣ် ဟ့ၣ်သါတ့ၢ် အဝဲသ့ၣ်တဖၣ်အတၢ်စံးတၢ်ကတိၤ, အတၢ်အီၣ်တၢ်အီ, အတၢ်ကူတၢ်သိး, အ lifestyle, တၢ်အိၣ်မူက့ၢ်ဂီၤသ့ၣ်တဖၣ် လၢကဲထီၣ်က့ၤအဝဲသ့ၣ်တဖၣ်အတၢ်န့ၢ်သါ, အတၢ်ဆဲးတၢ်လၤ ဒီးအဝဲန့ၣ်စ့ၢ်ကီးန့ၣ် တဒ်သိးသိးလိာ်သးဘၣ်. အဒိန့ၣ် ကီၢ်အမဲရကၤအတၢ်ဆဲးတၢ်လၤဒီး ကီၢ်ပယီၤအတၢ်ဆဲးတၢ်လၤန့ၣ် လီၤဆီစၢၤတလၢာ်လီၤ. ဘၣ်သ့ၣ်သ့ၣ် ကီၢ်ယူရပၤ အတၢ်ဆဲးတၢ်လၤဒၣ်ကယဲၢ်န့ၣ် ကလီၤဆီဒီးကီၢ်အမဲရကၤ တၢ်ဒ်န့ၣ်သ့ၣ်တဖၣ် ဒီးဒ်န့ၣ်အသိးန့ၣ် ဒ်ပှၤတကလုာ်ဒီးတကလုာ်အိၣ်ဒီးအတၢ်ဆဲးတၢ်လၤလၢအလီၤဆီလိာ်သးအသိး, ဒ်ထံကီၢ်တကီၢ်ဒီးတကီၢ် အိၣ်ဒီးအတၢ်ဆဲးတၢ်လၤလၢအလီၤဆီလိာ်သးအသိးန့ၣ် စိၤတစိၤဒီးတစိၤစ့ၢ်ကီးန့ၣ် အိၣ်ဒီးအတၢ်ဆဲးတၢ်လၤလၢအလီၤဆီလိာ်သး, စိၤတစိၤဒီးတစိၤစ့ၢ်ကီးန့ၣ် အိၣ်ဒီးတၢ်ဆဲးတၢ်လၤလၢအလီၤဆီလိာ်သး, အဒိန့ၣ် ပဝဲပအိၣ်လၢကီၢ်ပယီၤပူၤ လၢပဖိသၣ်အခါန့ၣ် ပသ့ၣ်နီၣ်ပသး အပိာ်ခွါမ့ၢ်ကူၣ်ဘီမ့ၢ်ထီခီန့ၣ် ပကိးဒီး ခေါင်းလောင်း ဧါ, ဒီးမ့မ့ၢ်အပိာ်မုၣ်န့ၣ် မ့ၢ်ကူနံၣ်ဆ့ကၤန့ၣ် ဘၣ်ကူဝဲလၢ ရင်ဖုံး block အတၢ်သ့ၣ်တဖၣ်န့ၣ်, နာ်သက့ဒီးဖဲလၢ ပကဲထီၣ်ပှၤသးစၢ်အဆၢကတီၢ်န့ၣ် ဘီမ့ၢ်ထီခီန့ၣ် ကဘၣ်မ့ၢ်ဝဲဒၣ် style ခးပီၣ်ပှၢ်ဝဲဝဲန့ၣ်, ခးပီၣ်ပှၢ်ဖိ, ဒီးမ့မ့ၢ်အပိာ်မုၣ်တခီတၢ်လၢဆီတလဲအသးလၢပထံၣ်ဘၣ်အီၤန့ၣ် တၢ်ကူတၢ်ကၤသ့ၣ်တဖၣ်န့ၣ် တမ့ၢ် ရင်ဖုံး လၢၤဘၣ်. အဟဲဆီတလဲထီၣ်က့ၤသး, တၢ်စံးတၢ်ကတိၤစ့ၢ်ကီးန့ၣ် ဟဲဆီတလဲထီၣ်က့ၤသး, ပဖိသၣ်အခါန့ၣ် တၢ်မ့ၢ်ဂ့ၤန့ၣ် အဂ့ၤမးလီၤ. ကဲတုၤလၢပသးစၢ်လီၤဆၢကတီၢ်န့ၣ် တၢ်လၢအဂ့ၤန့ၣ် ပပှၤသးစၢ်တဖၣ်တဲဝဲဒၣ် မိုက်ဒိၣ်မးလီၤ, မိုက်လီၤ. နာ်သက့တုၤလၢစိၤဆၢကတီၢ်ခဲအံၤန့ၣ် တၢ်ဆဲးတၢ်လၤတၢ်ကတိၤကဲထီၣ်ဝဲဒၣ် လၢ တၢ်သ့ၣ်တဖၣ်န့ၣ် အဃိဒီး အိၣ်လၢတၢ်ဆဲးတၢ်လၤ, အဃိဒီးပတဲလၢ ပှၤခရံာ်ဖိကြၢးမၤဘၣ်ထွဲသးဒီးတၢ်ဆဲးတၢ်လၤဒ်လဲၣ် စံးတၢ်န့ၣ် ပအဲၣ်ဒိးတဲလၢ စိၤဆၢကတီၢ်ခဲအံၤအတၢ်ဆဲးတၢ်လၤအဂီၢ်နီၤ, စိၤဆၢကတီၢ်ခဲအံၤအတၢ်ဆဲးတၢ်လၤသ့ၣ်တဖၣ်န့ၣ် တဘျီတခီၣ် လၢအပူၤကွံာ်ပတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ် လၢဘၣ်ဃးဒီး တၢ်မံဃုာ်လိာ်သးလၢတအိၣ်ဒီးတၢ်ဒိးတံဒိးဖျီန့ၣ် ပပာ်အီၤဒ်မ့ၢ် တၢ်အိၣ်ဖှိၣ် တမ့ၢ်တၢ်အိၣ်ဖှိၣ်အတၢ်စီတၢ်ဆှံဘၣ်နီၤ. နာ်သက့ဒီး စိၤဆၢကတီၢ်ခဲအံၤန့ၣ် အိၣ်ထီၣ်ဝဲဒၣ် ဒီးလၢအပူၤကွံာ်န့ၣ် တၢ်အိၣ်ဖှိၣ်သ့ၣ်တဖၣ် အိၣ်ဒီးပတၢ်လုၢ်လၢ်စီဆှံလၢ အမ့ၢ်ဝဲဒၣ် ပှၤလၢအဒိးတံဒိးဖျီသးန့ၣ် ကဘၣ်တီတုၤတၢ်သံ မၤလီၤဖးကွံာ်တစုနာ်သက့ဒီး ခဲအံၤဒုး divorce သ့ၣ်တဖၣ် separate သ့ၣ်တဖၣ် အိၣ်ထီၣ်ဝဲဒၣ် ဒီးဒ်န့ၣ်အသိးလီၤလၢ ပဖိသၣ် ဒီးတုၤလၢပသးစၢ်အစိၤ ဘၣ်ဃးဒီးမုၣ်ကဒဲကဒဲခွါကဒဲအတၢ်ဒိးတံဒိးဖျီန့ၣ် ပတၢ်အိၣ်ဖှိၣ်သ့ၣ်တဖၣ်န့ၣ် ထီဒါသပှၢ်ကတၢၢ်လီၤ. နာ်သက့ဒီးခဲအံၤဒုး ဘၣ်ဒ်သိးဒီးတၢ်အိၣ်ဖှိၣ်တနီၤတူၢ်လိာ်ဝဲ အဝဲန့ၣ်ခံခါ အတၢ်ဆဲးတၢ်လၤသ့ၣ်တဖၣ် ဒီးပဖိသၣ်အခါဒုး မ့ၢ်ဘၣ်တဲန့ၣ် လီၤတၢ်တဂ့ၤ, တလီၤတၢ်ဘၣ်နာ်သက့ဒီးခဲအံၤဒုး ပဖျါဒ်သိးဒီးလၢတၢ်အိၣ်သး တနီၤနီၤဖီခိၣ်ကြၢးလၢပကဘၣ်လီၤတၢ်အံၤတၢ်သ့ၣ်တဖၣ်အဃိဒီး အိၣ်လၢစိၤဆၢကတီၢ်ခဲအံၤ တၢ်ဆဲးတၢ်လၤလၢအတၢ်ဒၣ်ဒီးပဝဲဒၣ်ပှၤစူၢ်က့ၤနာ်က့ၤတၢ်ခရံာ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. မ့မ့ၢ်ဒ်န့ၣ်အဃိဒီး ပဝဲဒၣ်နၤယၤပှၤခရံာ်ဖိသ့ၣ်တဖၣ်အဂီၢ် ပကြၢးမၤဒ် ခံခါတၢ်ဆဲးတၢ်လၤအတၢ်လဲၤထီၣ်လဲၤထီအသိးန့ၣ်ဧါ ပကဘၣ်မၤဒ်လဲၣ်န့ၣ် မ့ၢ်တၢ်ကါဒိၣ်လၢ ပကဘၣ်ဆိကမိၣ်က့ၤအီၤန့ၣ်လီၤ. ဖဲလၢပဖးက့ၤလံာ်စီဆှံပထံၣ်ဘၣ်လံာ်ယၤကိာ်အဆၢဒိၣ် 4 န့ၣ် ဒုးပလီၢ်ပှၤလၢပသုတမၤဒ်တၢ်ဆဲးတၢ်လၤ ခံခါတၢ်ဆဲး ခီပညီတဘၣ်ကွၢ်ဒ် အဝဲန့ၣ် ဟီၣ်ခိၣ်ဒံးကွၢ်တၢ်လၢထး ခီပညီန့ၣ် ဖျါဒ်သိးဒီး ပကဘၣ်မၤလီၤဖးပသးဒီး ဟီၣ်ခိၣ်ခံခါအတၢ်ဆဲးတၢ်လၤသ့ၣ်တဖၣ် နာ်သက့ဒီး ဖဲလၢပဖးက့ၤ လံာ်တၢ်အၢၣ်လီၤအီလီၤအသီတကတြူၢ်ပူၤန့ၣ် ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ် ခီဖျိလၢ အဝဲဒၣ်သ့ၣ်တဖၣ် မ့ၢ်မၤဒ်ခံခါတၢ်ဆဲးတၢ်လၤ တၢ်အိၣ်သးအဖီခိၣ်န့ၣ် ကစၢ်ယွၤစံၣ်ညီၣ်ဝဲဒၣ်သ့ၣ်တဖၣ် ပထံၣ်ဘၣ်. နာ်သက့ဒီး လံာ်စီဆှံအိၣ်ဝဲဒၣ် လံာ်ယိၤဟၣ် 17 ဆၢဖိ 14 တုၤ 18 ပာ်ဖျါန့ၢ်ပှၤလၢပှၤခရံာ်ဖိ ဘၣ်မၤထွဲသးလၢဟီၣ်ခိၣ်တၢ်ဆဲးတၢ်လၤသ့ၣ်တဖၣ် ခီပညီန့ၣ် ပကဘၣ် မ့ၢ်တၢ်တမံၤဃီ လၢဟီၣ်ခိၣ်အံၤ တၢ်န့ၣ်စ့ၢ်မ့ၢ်အိၣ်ဝဲဒၣ် ဒီးလီၤဆီဒၣ်တၢ် ဖဲလၢပဖးက့ၤ အဝဲန့ၣ် generally န့ၣ် ပထံၣ်ဘၣ်န့ၣ်လၢလံာ်စီဆှံန့ၣ် တဟ့ၣ်ဂံၢ်ဘါပှၤလၢပကမၤလီၤဖးပသးလၢဟီၣ်ခိၣ်အံၤအသိးန့ၣ် တဟ့ၣ်ဂံၢ်ဘါပှၤစ့ၢ်ကီးဘၣ်လၢပကမၤဒ်ဟီၣ်ခိၣ်အသိးဘၣ်. ပမ့ၢ်ပာ်က့ၤလံာ်စီဆှံတဆၢသ့ၣ်တဖၣ် အဃိဒီးမ့မ့ၢ်ဒ်န့ၣ်အီၤန့ၣ် ကီဒိၣ်မးအံၤ ပဝဲဒၣ်ပှၤခရံာ်ဖိသ့ၣ်တဖၣ် ပကြၢးမၤဘၣ်ထွဲပသးဒီး တၢ်ဆဲးတၢ်လၤဒ်လဲၣ်. အဝဲဒၣ်မ့ၢ်တၢ်သံကွၢ်လၢ ပကဘၣ်ဆိကမိၣ်အီၤလၢစိၤဆၢကတီၢ်ခဲအံၤန့ၣ်လီၤ. အဃိဒီးတၢ်တၢတမံၤန့ၣ် ပကမၤလိသကိးဘၣ်ဃးဒီး တၢ်နၢ်ပၢၢ်တၢ်ဆဲးတၢ်လၤ တစဲးဖိမ့ၢ်နီၤ, ဃုကဒ်တဲတစဲးလံ. ဒီးတၢ်ဆဲးတၢ်လၤစံးတၢ်န့ၣ်မ့ၢ်တၢ်မနုၤလဲၣ်န့ၣ်, မ့ၢ်ဒၣ်တၢ်လၢအဘၣ်ထွဲဒီး ပှၤတကလုာ်, မ့တမ့ၢ်ပှၤတဖုတကရၢ, မ့တမ့ၢ်ထံကီၢ်တကီၢ်ဒီးတကီၢ်, မ့တမ့ၢ်တၢ်လီၢ်တၢ်ကျဲ, မ မ့တမ့ၢ်စိၤဆၢကတီၢ်တၢ်စံၣ်စိၤတဲစိၤ, တၢ်လီၢ်တၢ်ကျဲ တၢ်စံးတၢ်ကတိၤ တၢ်ဘူၣ်တၢ်ဘါ တၢ်စံၣ်ဃဲၤပူ အထူသနူ တၢ်ကူတၢ်သိး, တၢ်အိၣ်တၢ်ဆိး တၢ်အီၣ်တၢ်အီဒီး တၢ်အိၣ်မူဆဲးလၤ, တၢ်အိၣ်မူက့ၢ်ဂီၤ, ဒီးတုၤလၢတၢ်ဆိကမိၣ်ဆိကမးပာ်သူၣ်ပာ်သးသ့ၣ်တဖၣ် အဝဲန့ၣ်မ့ၢ်တၢ်ဆဲးတၢ်လၤ အဝဲန့ၣ်ဒ်ဖုကယတဲတ့ၢ်အသိးန့ၣ် ထံကီၢ်တကီၢ်ဒီးတကီၢ်တဒ်သိးသိးလိာ်သးအသိးန့ၣ် စိၤတစိၤဒီးတစိၤစ့ၢ်ကီးန့ၣ် တဒ်သိးသိးဘၣ် တၢ်သ့ၣ်တဖၣ်အံၤ, ဒီးတၢ်ဆဲးတၢ်လၤဖဲအံၤန့ၣ် မ့ၢ်ဝဲဒၣ်ကယဲၢ်မ့ၢ် ပတၢ်လုၢ်တၢ်ပှ့ၤ လၢပဒိးန့ၢ်ဘၣ်အခီဖျိမိၢ်ပၢ်ဖံဖုတဖၣ်အတၢ်ဟ့ၣ်သါပှၤ ဒီးကဲထီၣ်က့ၤပတၢ်န့ၢ်သါတဖၣ်န့ၣ်လီၤ. ဒီးတၢ်ဆဲးတၢ်လၤတဖၣ်တမံၤဒီးတမံၤန့ၣ် ပသ့ၣ်ညါတ့ၢ်လံလၢအါတက့ၢ်န့ၣ် တဒ်သိးသိးလိာ်အသးဘၣ်. အအါဒီးအစှၤန့ၣ် လီၤဆီလိာ်အသးန့ၣ်လီၤ. အဃိဒီး စိၤဆၢကတီၢ်လၢပအိၣ်ခဲအံၤအတၢ်ဆဲးတၢ်လၤစ့ၢ်ကီး ပဘၣ်သ့ၣ်ညါလၢအါတက့ၢ် တဒ်သိးဒီးစိၤဆၢကတီၢ်လၢအပူၤကွံာ်တဖၣ်လၢၤဘၣ်န့ၣ်လီၤ. ဒီးကဲထီၣ်က့ၤတၢ်လၢအတၤတၢ်ဒီးပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. လီၤဆီဒၣ်တၢ် ပအိၣ်လၢစိၤဆၢကတီၢ်ခဲန့ၣ် ပအိၣ် ဘၣ်တၢ်သ့ၣ်ညါအီၤဒ်မ့ၢ် ပကိးလၢ postmodern အစိၤ, ဒီးမ့ၢ်တစိၤတစိၤလၢအပှဲၤမးဒီးစဲအံၤတၢ်လဲၤထီၣ်လဲၤထီနီၤ. တုၤမ့ၢ်ပတဲလၢ postmodern န့ၣ် အဝဲန့ၣ် မ့ၢ်ဒၣ်ပှၤကူၣ်ဘၣ်ကူၣ်သ့ လၢတၢ်စံၣ်စိၤတဲစိၤတကပၤ, ပှၤကူၣ်ဘၣ်ကူၣ်သ့လၢစဲအံၤတကပၤ, ပှၤကူၣ်ဘၣ်ကူၣ်သ့လၢ တၢ်ဆိကမိၣ်ပီညါသ့ၣ်တဖၣ်အတၢ်ဟ့ၣ်န့ၢ်အမံၤခီဖျိလၢ တၢ်ဆဲးတၢ်လၤအတၢ်အိၣ်သးအဖီခိၣ်အဃိန့ၣ်လီၤ. ပကွၢ်ကဒါက့ၤတချုးလၢ 1700, 17th century အကတၢၢ်ဒံးဘၣ်န့ၣ် ဖဲန့ၣ်ပထံၣ်ဘၣ်လၢ modern စးလီၤဝဲဒၣ်ဘၣ်နီၤ. ခီပညီန့ၣ် တၢ်ဆိကမိၣ်ဆိကမးပီညါသ့ၣ်တဖၣ် ဟဲဂုၤထီၣ်ပသီထီၣ်ဒ်သိးစဲအံၤ တၢ်ကူၣ်ဘၣ်ကူၣ်သ့တဖၣ်စ့ၢ်ကီးန့ၣ် ဟဲဂုၤထီၣ်ပသီထီၣ် ဒ်ဘၣ်တဲန့ၣ် လၢအပူၤကွံာ်န့ၣ် ကမ္ဘာကြီးန့ၣ် လုံးလီၤ ကမ္ဘာ sorry လၢအပူၤကွံာ်န့ၣ် ပနၢ်ပၢၢ်ဒီး ကမ္ဘာကြီးန့ၣ်ပျါ ဒီး မုၢ်န့ၣ်လဲၤတရံးဟီၣ်ခိၣ်လီၤ. နာ်သက့ဒီး စးထီၣ်ဖဲလၢ 19ရာစုနောက်ပိုင်းန့ၣ် ကမ္ဘာကြီးန့ၣ် တပျါလၢၤဘၣ် ကမ္ဘာကြီးန့ၣ်လုံး ဒီး မုၢ်န့ၣ် လဲၤတရံးဟီၣ်ခိၣ်လၢၤဘၣ် ဟီၣ်ခိၣ်န့ၣ်လဲၤတရံးမုၢ် တၢ်သ့ၣ်တဖၣ်ဘၣ်နီၤ. ဒီးပထံၣ်ဘၣ်လၢ တၢ်လဲၤထီၣ်လဲၤထီသ့ၣ်တဖၣ်ဝဲဒၣ်အါမးန့ၣ်လီၤ. အဝဲန့ၣ်ပကိးဒီး pre-modern ဒီးတုၤလၢ 18ရာစု 19ရာစု 20န့ၣ် ပကိးလၢ modern အဝဲန့ၣ်န့ၣ် လဲၤတလၢကွံာ်ခီပညီန့ၣ် ပထံၣ်ဘၣ်လၢတၢ်လဲၤထီၣ်လဲၤထီအါမး ဒီးအဝဲန့ၣ်တုၤလၢ 20ရာစု တုၤလၢ 21ရာစုန့ၣ် ဖဲန့ၣ် modern ဒီး postmodern တလၢကွံာ် modern ဘၣ်နီၤ စးထီၣ်အိၣ်ဒီးပထံၣ်ဘၣ် ဒီးဖဲန့ၣ်တၢ်လၢပထံၣ်ဘၣ်အီၤတမံၤန့ၣ် တၢ်မနုၤလဲၣ်န့ၣ် လၢစိၤဆၢကတီၢ်ဒ်န့ၣ် ပထံၣ်ဘၣ်လၢတၢ်ဆဲးတၢ်လၤတဖၣ်စ့ၢ်ကီး ဟဲဆီတလဲထီၣ်အသးဒီး တၢ်ဆဲးတၢ်လၤတနီၤနီၤဒၣ်လဲာ်န့ၣ် ကဲထီၣ်တၢ်လၢအတၤတၢ်ဒီးခရံာ်ဖး ပှၤခရံာ်ဖိသ့ၣ်တဖၣ်န့ၣ်လီၤ. Postmodern အဝဲန့ၣ်မ့ၢ်မံၤတခါလၢ ပှၤကူၣ်ဘၣ်ကူၣ်သ့လၢတၢ်စံၣ်စိၤတဲစိၤ သးဂံၢ်ပီညါ တၢ်ဆိကမိၣ်ပီညါ ယွၤဂံၢ်ပီညါတဖၣ်ဟ့ၣ်တ့ၢ်လံအီၤလၢသန့ၤထီၣ်သးလၢ စိၤဆၢကတီၢ်တၢ်မၤအသးအဖီခိၣ် စိၤဆၢကတီၢ်တၢ်ဆဲးတၢ်လၤအဖီခိၣ်န့ၣ်လီၤ. အဃိဒီး စိၤဆၢကတီၢ်အံၤ ပထံၣ်ဘၣ်လၢတၢ်မၤအသးတဖၣ်ဒီး ပစံးသ့လၢ မ့ၢ်စိၤတစိၤလၢအထီဒါတၢ်သမူပှၤတဖၣ် လၢဘၣ်ထွဲဒီး universal truth, foundational system ဒ်ပစံးတၢ်အသိး တၢ်လၢပတၢ်အိၣ်ဖှိၣ်ပာ်လီၤတၢ်သိၣ်တၢ်သီသ့ၣ်တဖၣ်န့ၣ် စိၤဆၢကတီၢ်ခဲအံၤန့ၣ် တၢ်ဆဲးတၢ်လၤန့ၣ် raise question, raise question အဒိန့ၣ် တၢ်အိၣ်ဖှိၣ်ပာ်လီၤတၢ်သိၣ်တၢ်သီလၢ ပှၤလၢအဒိးတ့ဒိးဖျီသ့ၣ်သးသ့ၣ်တဖၣ်န့ၣ် ကဘၣ်တီလီၤသးတုၤတၢ်သံမၤလီၤဖးတစုနာ်သက့ဒီး လၢတၢ်အိၣ်သးအဖီခိၣ်တနံၤညါအံၤ universal truth ဝဲန့ၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ် တၢ်သ့ၣ်တဖၣ်န့ၣ်ပထံၣ်ဘၣ် ဒီးဃုထံၣ်န့ၢ်တၢ်မ့ၢ်တၢ်တီလၢတအိၣ်ဒီးတၢ်စံၣ်ညီၣ်တဲာ်လၢ ပှၤတဂၤဖီခိၣ်ဘၣ်န့ၣ်လီၤ. အဃိဒီးအဝဲအံၤန့ၣ် တၢ်လၢပအဲၣ်ဒိးတဲဖဲန့ၣ်န့ၣ် တၢ်မ့ၢ်တၢ်တီလၢပှၤတဖုတကရၢ ပှၤတကလုာ်မ့တမ့ၢ်ပှၤတဂၤဒီးတဂၤအၢၣ်လီၤတူၢ်လိာ်န့ၣ် အလီၤတူာ်လၢ ပှၤတၢ်ချၢကစံၣ်ညီၣ်တဲာ်အီၤဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် စိၤဆၢကတီၢ်ခဲအံၤထံၣ်ဝဲဒၣ်လၢတၢ်မ့ၢ်တၢ်တီန့ၣ် ဒ်ပှၤတဖုဒီးတဖု မ့တမ့ၢ်ပှၤတဂၤဒီးတဂၤအၢၣ်လီၤတူၢ်ဝဲအသိး ဒ်အတၢ်ထံၣ်အတၢ်အိၣ်သးအတၢ်သ့ၣ်ညါအိၣ်ဝဲအသိးန့ၣ် ပဘၣ်တူၢ်လိာ်လၢဘၣ်ဝဲဒၣ်န့ၣ်လီၤ. အဃိဒီး မ့မ့ၢ်ဒ်အံၤအဃိန့ၣ် လၢဘၣ်ထွဲဒီးတၢ်ဆဲးတၢ်လၤ လၢ postmodern စိၤဆၢကတီၢ်ခဲအံၤ ခရံာ်ဖိ ကထံၣ်ဒ်လဲၣ်, ဒီးကြၢးမၤဘၣ်ထွဲအသးဒ်လဲၣ်. အဃိဒီးတၢ်တၢတမံၤ ကဆိကမိၣ်က့ၤတၢ်ထုလီၤဖးသးဒီးတၢ်ဆဲးတၢ်လၤ ဖဲလၢပဖးက့ၤလံာ်စီဆှံန့ၣ် ပထံၣ်ဘၣ်လၢ လံာ်စီဆှံသိၣ်လိပှၤဝဲဒၣ်အါထံၣ်အါဘီလၢ ပတဘၣ်မၤဒ် ဟီၣ်ခိၣ်အတၢ်ဆဲးတၢ်လၤ, ခံခါအတၢ်ဆဲးတၢ်လၤအသိးဘၣ်န့ၣ်လီၤ. အဃိဒီးလၢပှၤတနီၤနီၤအဂီၢ် ပှၤခရံာ်ဖိတဖၣ်န့ၣ် ကြၢးလၢအထုးလီၤဖးအသးဒီးစိၤဆၢကတီၢ်အတၢ်ဆဲးတၢ်လၤဝဲသ့ၣ်တဖၣ်လီၤ. ခီပညီန့ၣ် ပှၤ divorce ပတကြၢး divorce ဘၣ်, ပကြၢးတီဒီး အဝဲန့ၣ် လိၣ်သးတုၤတၢ်သံမၤလီၤဖးတစုလိၤမ့ၢ်နီၤ. ဒ်န့ၣ်အသိး ပတဲလၢ အဝဲန့ၣ် မုၣ်ကဒဲကဒဲခွါကဒဲအတၢ်အိၣ်ဃုာ်ဒီးသးသ့ၣ်တဖၣ်မ့ၢ်တၢ်သးဘၣ်လၢကစၢ်ယွၤအမဲာ်ညါ. ခီပညီန့ၣ် ခဲအံၤန့ၣ် ပှၤမ့ၢ်တူၢ်လိာ်ဒၣ်ဝဲထဲလဲၣ်ထဲလဲၣ် ပတဘၣ်တူၢ်လိာ်ဘၣ်, ပကဘၣ်ထုးလီၤဖးပသးလီၤန့ၣ် ပထံၣ်ဘၣ်လၢလံာ်စီဆှံအဆၢဝဲဒၣ်အဒိန့ၣ် 1 မိၤၡ့အဆၢဒိၣ် 6 အဆၢဖိ 14 န့ၣ် ဖဲန့ၣ်လံာ်စီဆှံပာ်ဖျါဝဲဒၣ်လၢစီၤနိအၤ တၢ်မၤဘၣ်ထွဲသးဒီးစိၤဆၢကတီၢ်အတၢ်ဆဲးတၢ်လၤဘၣ်န့ၣ်လီၤ. ဖဲန့ၣ်န့ၣ် ပထံၣ်ဘၣ်လၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အၢထီၣ်သီထီၣ် ဒီးကစၢ်ယွၤကစံၣ်ညီၣ်ဝဲဒၣ်, ဒီးဖဲန့ၣ်န့ၣ် စီၤနိအၤန့ၣ် ကစၢ်ယွၤမၢအဘီထီၣ်ကဘီ ဖဲန့ၣ်အဆၢကတီၢ်န့ၣ် ပှၤစိၤဆၢကတီၢ်ဖဲန့ၣ် လဲၤတဲ စီၤနိအၤတၢ်အကလုာ်ကလုာ် တဲထီဒါ ဒုၣ်ဒါစံးအၢစံးသီအီၤ, နာ်သက့ဒီး စီၤနိအၤတမၤဒ် ခ့ခါဖဲန့ၣ်အဆၢကတီၢ် အတၢ်အၢတၢ်သီ မ့တမ့ၢ်ဘၣ်. အမ့မ့ၢ်တခီန့ၣ် မၤလီၤဖးကွံာ်သးဒီး ခ့ခါအတၢ်ဆဲးတၢ်လၤဖဲန့ၣ်ပထံၣ်ဘၣ်အသိးန့ၣ် 1 မိၤၡ့ 12 အဆၢဖိ 1 တုၤလၢ 22, ကစၢ်ယွၤကိးဒီးစီၤအၤဘြၤဟၣ်စ့ၢ်ကီး လၢကမၤလီၤဖးအသးဒီး ဝ့ၢ်အုၣ်အတၢ်ဆဲးတၢ်လၤလၢမ့ၢ်တၢ်ဘၣ်တၢ်ဂီၤတၢ်ဖီၣ် အတၢ်သ့ၣ်တဖၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးပကွၢ်ကဒါက့ၤ လၢ 2 မိၤၡ့အဆၢဒိၣ် 3 အဆၢဖိ 6 တုၤလၢ 22 ပထံၣ်ဘၣ်လၢစီၤမိၤၡ့စ့ၢ်ကီးန့ၣ် ကစၢ်ယွၤဃုထၢထီၣ်လၢကထုးထီၣ်ကွံာ် ပှၤဂီၢ်မုၢ်လၢဆၢကတီၢ်လၢ အတၢ်ဆဲးတၢ်လၤလၢမ့ၢ်အဲၤကူပတူးအတၢ်ဘူၣ်တၢ်ဘါတၢ်ဂီၤတၢ်ဖီၣ်သ့ၣ်တဖၣ် ဖဲန့ၣ်တဘၣ်မၤထွဲဒီးအဝဲသ့ၣ်တဖၣ်အတၢ်ဆဲးတၢ်လၤဘၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးပကွၢ်က့ၤလၢလံာ်စီဆှံအသီတကလုာ်ပူၤစ့ၢ်ကီးန့ၣ် မးသဲအဆၢဒိၣ် 6 အဆၢဖိ 24 န့ၣ် ကစၢ်ယ့ၣ်ၡူးခရံာ်သိၣ်လိပှၤလၢ ပမၤကစၢ်ခံဂၤအတၢ်မၤန့ၣ်တသ့ဘၣ်. တဂၤန့ၣ်မ့ၢ်ဘၣ်အသးဒီးတဂၤန့ၣ်ကသးဟ့ပှၤလီၤ. အဃိဒီး ပလဲၤတၢ်တကျဲၤတကျဲၤလၢတၢ်ခံမံၤန့ၣ်တသ့ဘၣ်. ပကွၢ်ကဒါက့ၤလၢတၢ်စံၣ်စိၤတဲစိၤအပူၤစ့ၢ်ကီး ပထံၣ်ဘၣ်လၢ ပှၤခရံာ်ဖိလၢပျၢၤတဖၣ် တချုးဖဲစီၤပၤ Constantine အစိၤ ခနး 113 န့ၣ် ထုးလီၤဖးအသးဒီးအစိၤဆၢကတီၢ်အတၢ်ဆဲးတၢ်လၤစ့ၢ်ကီးန့ၣ်လီၤ. ခီပညီန့ၣ် အဝဲသ့ၣ်တဖၣ်တမၤ ထံဂ့ၢ်ကီၢ်ဂ့ၢ်တၢ်ဖံးတၢ်မၤ တၢ်သ့ၣ်တဖၣ်န့ၣ်မ့ၢ်နီၤ. လီၤဆီဒၣ်တၢ်ဖဲ 1960 နံၣ်အလီၢ်ခံ Reformation period န့ၣ် ပသ့ၣ်ညါဘၣ်ဒ်လၢ ပှၤခရံာ်ဖိကရူၢ်ကရၢအိၣ်ဒီးတၢ်ဟူးတၢ်ဂဲၤလၢထုးလီၤဖးသးဒီးအစိၤဆၢကတီၢ်တၢ်ဆဲးတၢ်လၤအဂ့ၢ်, ဒီးပထံၣ်ဘၣ်စ့ၢ်ကီးလၢ တၢ်မူထီၣ်ဂဲၤထီၣ်ဝဲန့ၣ် အိၣ်ဝဲဒၣ်အါမးန့ၣ်လီၤ. အဃိဒီး တနံၤညါအံၤ ပှၤဟီၣ်ခိၣ်ဖိသ့ၣ်တဖၣ် ဂဲၤထီၣ်လဲၤထီ, ဟီၣ်ခိၣ်ဖိသ့ၣ်တဖၣ်အတၢ်ဆဲးတၢ်လၤအိၣ်ထီၣ်ဝဲဒၣ်အကလုာ်ကလုာ်, အဃိဒီးမ့မ့ၢ်ဒ်ပမ့ၢ်ကပာ်ဖျါအသိးန့ၣ် ဖျါလၢပကဘၣ်မၤလီၤဖးပသး, ပတဘၣ်မၤဒ်အဝဲဒၣ်သ့ၣ်တဖၣ်အသိးဘၣ်န့ၣ်လီၤ. နာ်သက့ဒီး ဖဲပကွၢ်ဆိကမိၣ်က့ၤလီၤတံၢ်လီၤဆဲးန့ၣ် ကျဲအံၤစ့ၢ်ကီးန့ၣ် ပမ့ၢ်မၤလီၤဖးပသးဒီးတၢ်ဆဲးတၢ်လၤန့ၣ် အဝဲန့ၣ်န့ၣ် တၢ်ဂံၢ်စၢ်ဘါစၢ်ဝဲဒၣ်. ဘၣ်မနုၤအဃိလဲၣ်န့ၣ် ကျဲအံၤန့ၣ် ဆှၢပှၤဆူတၢ်ပာ်တီပာ်လိၤပသး, ဒီးတုၤဒၣ်လဲာ် လၢပသမၢဘၣ်ကစၢ်ယွၤအတၢ်မၤလၢအဂ့ၤဝဲ, ပလီၤဂာ်ဒ်သိးဖၤရံၤၡဲ စၤဒူးကဲသ့ၣ်တဖၣ်န့ၣ်သ့, လၢတၢ်န့ၣ်အဃိဒီး ဒ်ပစံးတၢ်သးအါစုအါဘျီ ပမၤဘၣ်ပသးဒ်ပှၤဖၤရံၤၡဲဒီးစၤဒူးကဲတဖၣ် လၢအကွၢ်ကပာ်တၢ်အီၣ်လၢကစၢ်ယွၤတ့လီၤပာ်လီၤအီၤ, မ့တမ့ၢ်ပှၤဃ့သွဲ လၢခရံာ်ပာ်လုၢ်ပာ်ပှ့ၤအီၤသ့ၣ်တဖၣ်ဒၣ်လဲာ်စ့ၢ်ကီးန့ၣ်လီၤ. အဃိဒီးပကွၢ်ကဒါက့ၤ ပတၢ်စံၣ်စိၤတဲစိၤဒီးပထံၣ်ဘၣ်လၢခီဖျိပမၤလီၤဖးပသးဒီး စိၤဆၢကတီၢ်တၢ်ဆဲးတၢ်လၤအဃိန့ၣ် ပအိၣ်တီၢ်တံၢ်ဆၢတလၢာ်န့ၣ်လီၤ. လၢတၢ်န့ၣ်အဃိဒီး တၢ်သံကွၢ်အိၣ်ထီၣ်ကဒီးလၢ ပတကြၢးပာ်ပသးတမံၤဃီဒီး စိၤဆၢကတီၢ်တၢ်ဆဲးတၢ်လၤဘၣ်န့ၣ်ဧါ. ဆူမဲာ်ညါတခါ တၢ်ပာ်သးတမံၤဃီဒီးတၢ်ဆဲးတၢ်လၤ, ဖဲအံၤစ့ၢ်ကီးန့ၣ် ပထံၣ်ဘၣ်လၢလံာ်စီဆှံသိၣ်လိပှၤအိၣ်ဝဲဒၣ်အါထံၣ်အါဘီလၢ ပကဘၣ်နုာ်လီၤလၢ ခ့ခါတၢ်ဆဲးတၢ်လၤ ပကဘၣ်မၤသကိးလီၤမ့ၢ်နီၤ. ခီဖျိလၢပထုးလီၤပသးဒီးစိၤဆၢကတီၢ်တၢ်ဆဲးတၢ်လၤအဃိ ပမ့ၢ်အိၣ်တီၢ်တံၢ်ဆၢတလၢာ်န့ၣ် ကျဲအိၣ်စ့ၢ်ကီးလၢပကဘၣ်ပာ်ပသးတမံၤဃီဒီးတၢ်ဆဲးတၢ်လၤန့ၣ်လီၤ. 1 မိၤၡ့ 41 အဆၢဖိ 43 န့ၣ်, ဖဲန့ၣ်ပမ့ၢ်ဖးန့ၣ် လံာ်စီဆှံစံးဘၣ်ပှၤလၢပကဘၣ်လဲၤလၢဟီၣ်ခိၣ်ဒီးစံၣ်တဲၤတဲလီၤယွၤအကလုၢ်ကထါ ဒီးလၢလံာ်တၢ်အၢၣ်လီၤအီလီၤအီလီၤလံာ်တကလုာ်ပူၤန့ၣ် ပာ်ဖျါန့ၢ်ပှၤလၢစီၤယိၤသး ဖဲအတုၤလၢအဲၤကူပတူးန့ၣ် အိၣ်မူဒ်ပှၤအဲၤကူပတူးဖိအသိး, အဃိဒီးအတၢ်အိၣ်မူလဲၤထီၣ်လဲၤထီမ့ၢ်နီၤ. တမၤလီၤဖးအသးဘၣ်. ဒ်န့ၣ်အသိးဒီးစီၤဒၤနံးယ့လး, ဒၤနံးယ့လးအဆၢဒိၣ် 6 အဆၢဖိ 1 တုၤလၢ 4 န့ၣ်, အဝဲန့ၣ်ပာ်သးတမံၤဃီဒီးစိၤဆၢကတီၢ် ဖဲအိၣ်ဝဲဒၣ်အလီၢ်န့ၣ် မၤဝဲလီၤ. မၤဝဲလီၤ. အဃိဒီးအဝဲန့ၣ်ပထံၣ်ဘၣ်. အဃိဒီးပကွၢ်က့ၤလၢလံာ်တၢ်အၢၣ်လီၤအီလီၤအသီတကလုာ်စ့ၢ်ကီးန့ၣ် ပထံၣ်ဘၣ်လၢ ကစၢ်ခရံာ်မၤဘၣ်ထွဲအသးဒီးဟီၣ်ခိၣ်, ရ့ဒီးပှၤဃ့သွဲ ဒီးအတံၤသကိးအိၣ်စ့ၢ်ကီးဒီး စီၤနံၤကဒံမုၣ်လၢမ့ၢ်ရိမ့ၤထံကီၢ်အခိၣ်နၢ်သ့ၣ်တဖၣ်. ခီပညီန့ၣ် ကစၢ်ယ့ၣ်ၡူးခရံာ်တမၤလီၤဖးအသးဒီး ပှၤတၢ်ဒဲးဘးဖိလၢ ပှၤလၢဘၣ်တၢ်ပာ်အီၤဒ်မ့ၢ်ပှၤတၢ်ဒဲးဘးဖိသ့ၣ်တဖၣ်အသိး, ဒ ဒီးကစၢ်ယ့ၣ်ၡူးခရံာ် တမၤလီၤဖးသးဒီး ခံခါအထံအကီၢ်ဂ့ၤ အတၢ်ဆူးတၢ်ဆဲးရ့န့ၣ်ဘၣ်, ရ့ဝဲလီၤ. ဖဲဒၣ်ရိမ့ၤအဆၢဒိၣ် 13 အဆၢဖိ 1 လၢ 7 စ့ၢ်ကီးန့ၣ် ပထံၣ်ဘၣ်လၢစီၤပီလူးပာ်ဖျါဒၣ်လၢဟီၣ်ခိၣ်အတၢ်ဆဲးတၢ်လၤလၢမ့ၢ်ထံကီၢ်တၢ်ဖံးတၢ်မၤ, အန့ၣ်မ့ၢ်ကစၢ်ယွၤအတၢ်သုးတၢ်ကျဲၤ. အဃိဒီး ဖဲန့ၣ်ပထံၣ်ဘၣ်လၢ လံာ်စီဆှံဟ့ၣ်ဂံၢ်ဘါပှၤလၢပကဘၣ်မၤသကိး ပာ်သးတမံၤဃီလၢစိၤဆၢကတီၢ်လီၤ. လီၤဆီဒၣ်ဖဲခရံာ်နံၣ် 500 ဒီး 1500 အဘၢၣ်စၢၤန့ၣ် ပထံၣ်ဘၣ်လၢပှၤခရံာ်ဖိတၢ်စံၣ်စိၤတဲစိၤအပူၤန့ၣ် စီၤပၤ Constantine မၤတၢ်အဆၢကတီၢ်, ပထံၣ်ဘၣ်လၢတၢ်ဘူၣ်တၢ်ဘါအခိၣ်နၢ်တဖၣ်န့ၣ် ပာ်သးတမံၤဃီဒီးစိၤဆၢကတီၢ်တုၤဒၣ်လဲာ်, တၢ်ဘူၣ်တၢ်ဘါအခိၣ်နၢ်သ့ၣ်တဖၣ်န့ၣ် အစိကမီၤဒိၣ်န့ၢ်ဒံး ထံကီၢ်ခိၣ်နၢ်သ့ၣ်တဖၣ်, ဒီးတၢ်ဘူၣ်တၢ်ဘါအခိၣ်နၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤတမ့ၢ်ထဲလၢသူၣ်ဂ့ၢ်သးကျိၤဒံးဘၣ်, လၢဘၣ်ဃးဒီးခံခါအတၢ်ဆဲးတၢ်လၤသ့ၣ်တဖၣ် မၤဝဲအကလုာ်ကလုာ်. အဃိဒီးပမ့ၢ်ဘၣ်တဲန့ၣ် လံာ်စီဆှံပာ်ဖျါန့ၢ်ပှၤလၢယွၤတ့လီၤတၢ်ခဲလၢာ်န့ၣ်ဂ့ၤဝဲအဃိ, တၢ်ဆဲးတၢ်လၤလၢကစၢ်ယွၤပာ်လီၤန့ၢ်ပှၤလၢစိၤဆၢကတီၢ်န့ၣ် ပဘၣ်သ့ၣ်ညါလၢအဂ့ၤဒီး ပာ်ပသးတမံၤဃီ လၢတၢ်ဆဲးတၢ်လၤအံၤအဃိ ဒ်ပစံးတၢ်အသိး, စိၤဆၢကတီၢ်ခဲအံၤန့ၣ် ပကြၢးအိၣ်မူဒ် စိၤဆၢကတီၢ်တၢ်အိၣ်သးအသိးလီၤမ့ၢ်နီၤ. အခီပညီန့ၣ် လၢအပူၤကွံာ် တၢ်ဆဲးတၢ်လၤကအိၣ်ဒ်လဲၣ်ဒ်လဲၣ်နာ်သက့ဒီး ပအိၣ်လၢစိၤဆၢကတီၢ်ခဲအံၤ ပရှောင်တသ့ဘၣ်, ပကဘၣ်မၤသကိးလီၤန့ၣ် ပထံၣ်ဘၣ်အီၤစ့ၢ်ကီးန့ၣ်လီၤ. နာ်သက့ဒီး ဖဲလၢပကွၢ်ကဒါက့ၤ ပမၤဒ်တၢ်ဆဲးတၢ်လၤ ပပာ်ပသးတမံၤဃီအသိးအဃိစ့ၢ်ကီးန့ၣ် တၢ်ဂ့ၢ်ကီသ့ၣ်တဖၣ်ပၢၢ်လီၤ. ပှၤခရံာ်ဖိလၢ Germany ခီပညီန့ၣ် မၤသကိးတၢ်လၢ Nazi သ့ၣ်တဖၣ်, အဝဲသ့ၣ်တဖၣ်န့ၣ် ခီဖျိလၢပာ်သးတမံၤဃီဒီး Nazi တၢ်ဆဲးတၢ်လၤအဃိန့ၣ် ပထံၣ်ဘၣ်လၢ ပှၤ Jews ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်မၤသံဝဲ, ဒီးတၢ်န့ၣ်ကဲထီၣ်က့ၤတၢ်ဂ့ၢ်တၢ်ကီ, တၢ်ဂ့ၢ်ကီဖးဒိၣ်ညါ. အဃိဒီးတၢ်ဝဲန့ၣ်စ့ၢ်ကီးန့ၣ် ပထံၣ်ဘၣ်လၢ အတၢ်ဂံၢ်စၢ်ဘါစၢ်ဘၣ်ခီဖျိလီၤ. ပပာ်သးတမံၤဃီဒီးစိၤဆၢကတီၢ်တၢ်ဆဲးတၢ်လၤအဃိ ပမ့ၢ်ကဲထီၣ်ပှၤဟးဂီၤဖိ ဒ်သိးပှၤ Nazi အသိးန့ၣ် ပကြၢးမၤဘၣ်ထွဲသးဒီး တၢ်ဆဲးတၢ်လၤဒ်လဲၣ် ဆိတကးန့ၣ် တၢ်သံကွၢ်ဝဲတကတၢၢ်ဒံးဘၣ်. ဒီးပကဆိကမိၣ်က့ၤဆူမဲာ်ညါတခါ, ဆီတလဲမၤသီထီၣ်တၢ်ဆဲးတၢ်လၤ ပမၤလီၤဖးပသးဒီးတၢ်ဆဲးတၢ်လၤမ့ၢ်တသ့အသိး, ပပာ်သးတမံၤဃီဒီးတၢ်ဆဲးတၢ်လၤမ့ၢ်တသ့အဃိန့ၣ် အိၣ်ဒၣ်ပကဘၣ်ဆီတလဲအီၤလီၤ. လံာ်ယိၤၡူအဆၢဒိၣ် 24 ဆၢဖိ 15 န့ၣ်, ပကလဲၤတၢ်လၢတၢ်ခံမံၤအဘၢၣ်စၢၤတကျဲၤတကျဲၤန့ၣ် တသ့ဘၣ်. ပကဘၣ်ဃုထၢတၢ်တမံၤလီၤ. အဃိဒီး ပကဘၣ်မၤတခါခါလီၤ. ဒီးကျဲအိၣ်တ့ၢ်ဒၣ်တခါလၢပကဘၣ်ဆီတလဲမၤသီထီၣ်က့ၤ စိၤဆၢကတီၢ်တၢ်ဆဲးတၢ်လၤန့ၣ်လီၤ. ယၡါယၤအဆၢဒိၣ် 65 န့ၣ်, ပမ့ၢ်ဖးန့ၣ် ပာ်ဖျါန့ၢ်ပှၤလၢတၢ်ခဲလၢာ်န့ၣ် ကဘၣ်ကဲထီၣ်က့ၤတၢ်အသီန့ၣ်လီၤ. အဃိဒီးပကဘၣ်ဆီတလဲမၤသီထီၣ်က့ၤလီၤ. ဝံယၤမိၣ်သိၣ်လိပှၤစ့ၢ်ကီးလၢ ပကဘၣ်ဆၢထၢၣ်လၢတၢ်မ့ၢ်တၢ်တီ, ဒီးသူၣ်ထီၣ်ယွၤအဘီအမုၢ်ဒီးတၢ်တီတၢ်လိၤန့ၣ်လီၤ. ပျဲတၢ်စံၣ်ညီၣ်တီယွၤလီၤဒ်ထံကျိအသိး, ခီပညီန့ၣ် စိၤဆၢကတီၢ်အတၢ်တတီတလိၤသ့ၣ်တဖၣ်န့ၣ် ပကဘၣ်ဆၢထၢၣ်ထီဒါအီၤ, တၢ်သ့ၣ်တဖၣ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် စီၤပီလူးစံးစ့ၢ်ကီးဝဲလၢ ပတဘၣ်မၤဃုာ်ဒီးဟီၣ်ခိၣ်ဘၣ်မ့မ့ၢ် ပကဘၣ်ဆီတလဲသီထီၣ်ဟီၣ်ခိၣ်အံၤန့ၣ်လီၤ. Transform, do not conform with the world, but transform the world. န့ၣ်ပထံၣ်ဘၣ်အီၤစ့ၢ်ကီးန့ၣ်လီၤ. အဃိဒီး ပှၤခရံာ်ဖိ အတၢ်သးခုကစီၣ်စ့ၢ်ကီး ပသ့ၣ်ညါဘၣ်လၢမ့ၢ်တၢ်မၤတမံၤလၢ အဆီတလဲထီၣ်က့ၤ တၢ်အိၣ်မူအလီၢ်လံၤဆူ တၢ်အိၣ်မူအသီ, အဃိဒီးအဝဲန့ၣ် ပထံၣ်ဘၣ်တၢ်အိၣ်သးဒ်န့ၣ်, နာ်သက့ဒီး လီၣ်ဖျါအဆၢဒိၣ် 2 ဆၢဖိ 4, ဖဲန့ၣ်ပမ့ၢ်ဖးဒီးတဲကဒီးပှၤလၢဘၣ်ဆၣ်ကျဲဒ်စ့ၢ်ကီးန့ၣ် ပစံးလၢလၢပှဲၤလံန့ၣ်တသ့ဒံးဘၣ်. ဘၣ်မနုၤအဃိလဲၣ်န့ၣ် တၢ်ဆဲးတၢ်လၤလၢအိၣ်ပာ်စၢၤဒီးဂ့ၢ်ဝဲန့ၣ်အိၣ်အါမး, မ့ၢ်ပကဘၣ် မ့ၢ်ပကမၤလီၤမၢ်ကွံာ်ပတၢ်ဆဲးတၢ်လၤဒ်န့ၣ်တဖၣ် အါန့ၢ်န့ၣ် လံာ်စီဆှံသိၣ်လိပှၤလၢ ပကဘၣ်က့ၤက့ၤဆူပတၢ်အဲၣ်ခီၣ်ထံးဘၣ်နီၤ, ပတၢ်အဲၣ်ခီၣ်ထံး ပတၢ်ဆဲးတၢ်လၤခီၣ်ထံး, အဃိဒီးအဝဲအံၤန့ၣ်မ့ၢ်တၢ်သ့ၣ်တဖၣ်လၢ ပကဘၣ်ဆိကမိၣ်အီၤ, အဃိဒီးမ့မ့ၢ်ဒ်န့ၣ်တၢ်သံကွၢ် ပှၤခရံာ်ဖိ ကြၢးမၤဘၣ်ထွဲသးဒီးတၢ်ဆဲးတၢ်လၤဒ်လဲၣ်. အဃိဒီးအဝဲန့ၣ်ယဲၢ် မ့ၢ်ဒၣ်တၢ်ဒ်တၢ်နၢ်ပၢၢ်ဒီး တၢ်ဟ့ၣ်ကူၣ်အသိးန့ၣ်လီၤ. ယွၤသၢဂၤတဂၤဃီဒီးတၢ်ဆဲးတၢ်လၤ အဃိဒီး အဝဲအံၤန့ၣ် ပကြၢး ကွၢ်လိက့ၤဒၣ် ကစၢ်ယွၤသၢဂၤတဂၤဃီအတၢ်အိၣ်မူ လၢပတၢ်ရ့လိာ်ဘၣ်ထွဲလၢတၢ်ဆဲးတၢ်လၤအံၤအပူၤန့ၣ်လီၤ. အဃိဒီး ပဝဲဒၣ်ပှၤခရံာ်ဖိတဖၣ် ပနာ်လၢယွၤသၢဂၤတဂၤဃီလၢမ့ၢ်ပကစၢ်, ပၢ်ကစၢ် ဖိကစၢ် သးစၢကစၢ်န့ၣ်လီၤ. ဒီးပတၢ်အိၣ်မူ ပကဲပှၤနီၣ်ထိၣ်စ့ၢ်ကီး ကဘၣ်သူၣ်လီၤသးလၢပတၢ်နာ်ကစၢ်ယွၤသၢဂၤတဂၤအံၤအဖီခိၣ်န့ၣ်လီၤ. ဘၣ်မနုၤအဃိလဲၣ် ကစၢ်ယွၤသၢဂၤတဂၤအံၤ မ့ၢ်ဝဲဒၣ်ပတၢ်မိၣ်သကဲးပှၤနီၣ်ထိၣ်အဂံၢ်ထံးအဃိန့ၣ်လီၤ. အဃိဒီးပမ့ၢ်ဆိကမိၣ်ကွၢ်က့ၤယွၤသၢဂၤတဂၤဃီ တၢ်အိၣ်သးန့ၣ် ယွၤမ့ၢ်ပှၤစီပှၤဆှံန့ၣ်လီၤ. ကစၢ်ယွၤန့ၣ်အိၣ်လၢတၢ်လီၢ်စီဆှံ, မ့မ့ၢ်ဟီၣ်ခိၣ်န့ၣ်ပှဲၤဒီးတၢ်တစီတဆှံလီၤ. နာ်သက့န့ၣ် ကစၢ်ယွၤန့ၣ် တထုးလီၤဖးကွံာ်အသးဒီးဟီၣ်ခိၣ်အံၤန့ၣ်ဘၣ်. ဟဲဟံးန့ၢ်ဟီၣ်ခိၣ်ဖိအက့ၢ်အဂီၤ, ဒီးတုၤလီၤမၤသပၢတၢ်လၢဟီၣ်ခိၣ်အံၤန့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအံၤန့ၣ် မ့ၢ်ဟဲဟံးန့ၢ်ဟီၣ်ခိၣ်ဖိအက့ၢ်အဂီၤ, ဟဲပာ်အသးတမံၤဃီဒီးဟီၣ်ခိၣ်ဒၣ်ကယဲၢ်န့ၣ်, ကစၢ်ယွၤလၢအမ့ၢ်ကစၢ်ယ့ၣ်ၡူးခရံာ် တမၤဒ်ဟီၣ်ခိၣ်အသိးန့ၣ်ဘၣ်. မ့မ့ၢ်ဆီတလဲမၤသီထီၣ်ဟီၣ်ခိၣ်အံၤ ဖဲအတၢ်လဲၤဂဲၤဆၢထၢၣ်သမူထီၣ်က့ၤန့ၣ်လီၤ. လၢတၢ်န့ၣ်အဃိဒီး တၢ်တၢတမံၤန့ၣ် ပှၤခရံာ်ဖိတဖၣ် မ့ၢ်ပှၤလၢအဘၣ်ထွဲဒီးဟီၣ်ခိၣ်အဃိ, ကြၢးလၢပကပာ်ပသးတဖျၢၣ်ဃီတမံၤဃီဒီးဟီၣ်ခိၣ်အတၢ်ဂ့ၤ, ဒီးဃုတၢ်ဆီတလဲသီထီၣ်န့ၣ်လီၤ. နာ်သက့ဒီးထီဘိန့ၣ် ကြၢးပမၤလီၤဖးပသးဒီး ဟီၣ်ခိၣ်အတၢ်အၢတၢ်သီတဖၣ် ဒ်ကစၢ်ယ့ၣ်ၡူးခရံာ်မၤလီၤဖးအသးအသိးန့ၣ်လီၤ. ခံ, ပှၤခရံာ်ဖိအမူဒါန့ၣ် ကဘၣ်သ့ၣ်ညါယွၤအကလုၢ်ကထါ, သ့ၣ်ညါခရံာ်အတၢ်ပာ်သူၣ်ပာ်သး, ဒီးအိၣ်မူဒ်ကစၢ်ယွၤအတၢ်ဘၣ်အသး. ကစၢ်ယ့ၣ်ၡူးခရံာ်တဲဝဲ, လဲၤလၢဟီၣ်ခိၣ်ဒီဘ့ၣ်ညါ ပကဘၣ်လဲၤလၢဟီၣ်ခိၣ်, ဒီးပတဘၣ်လီၤအဒီးဟီၣ်ခိၣ်ဘၣ်, ပကဘၣ်လဲၤလၢဟီၣ်ခိၣ်, ဒီးမၤသီထီၣ်က့ၤဟီၣ်ခိၣ်. ကစၢ်ခရံာ်တဲဝဲ ပမ့ၢ်ဟီၣ်ခိၣ်အကပီၤ, ပကဘၣ်မၤကပီၤထီၣ်က့ၤဟီၣ်ခိၣ်. သၢ, ပှၤခရံာ်ဖိလၢအိၣ်မူလၢတၢ်ဆဲးတၢ်လၤတဖၣ် အတၢ်ဃါဃုာ်လိာ်သး စိၤဆၢကတီၢ်အံၤန့ၣ် မ့ၢ်သ့ၣ်ညါဃုထၢတၢ်ဂ့ၤဒ်ကစၢ်ယွၤသၢဂၤတဂၤဃီအတၢ်ပာ်သးအဃိဒီး ဆီတလဲမၤသီထီၣ်တၢ်လၢအလီၢ်အိၣ်ဝဲတဖၣ်အဃိန့ၣ် မ့ၢ်ပှၤသ့ၣ်တဖၣ်လၢအဒိးထုက့ၤပှဲၤလၢတၢ်မူသကဲးပဝးန့ၣ်လီၤ. အဃိဒီး တၢ်လၢယအဲၣ်ဒိးတဲဖဲန့ၣ်န့ၣ် တနံၤညါအံၤ ပအိၣ်လၢစိၤဆၢကတီၢ်ခဲအံၤ ပကြၢးမၤဘၣ်ထွဲပသးဒီးတၢ်ဆဲးတၢ်လၤဒ်လဲၣ်န့ၣ် ဒ် Napoleon Hill စံးဝဲဒၣ်အသိးလီၤ. ထိၣ်တဘ့ၣ် ကယူၤလၢနဖီခိၣ်န့ၣ် နကတဲလၢထိၣ်ဟဲယူၤတဂ့ၤန့ၣ် နတဲတသ့ဘၣ်. ထဲဒၣ်တမံၤလၢ ထိၣ်တဘ့ၣ်ကဟဲစိာ်လီၤလၢနခိၣ်ဒီးကဘီလီၤအထၢလၢနခိၣ်န့ၣ် နတြီဆၢသ့အသိးန့ၣ်ကဘၣ်န့ၣ်လီၤ. အဃိဒီးလၢတၢ်တြီဆၢအဂီၢ်န့ၣ် ပမၤလီၤဖးသးဒီးခံခါတၢ်ဆဲးတၢ်လၤတသ့ဘၣ်. နာ်သက့ဒီး ပကဘၣ်နီၤဖးပဲာ်ဖး, ပတဘၣ်မၤဒ်ခံခါအတၢ်အၢတၢ်သီအသိးဘၣ်. မ့မ့ၢ်တခီန့ၣ် ခံခါအတၢ်သီသ့ၣ်တဖၣ်န့ၣ် ပဝဲဒၣ်ပှၤခရံာ်ဖိသ့ၣ်တဖၣ်အကါဒိၣ်လၢပကကဲထီၣ်တၢ်ကပီၤ ဆီတလဲမၤသီထီၣ်အီၤ, အဝဲန့ၣ်ကမ့ၢ်တၢ်ဂ့ၤတမံၤ လၢပတၢ်အိၣ်မူတၢ်ရ့လိာ်ဘၣ်ထွဲလၢ စိၤဆၢကတီၢ်ခဲအံၤအဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.